နံၤဟါနၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤ လါမ့ၤထီၣ်ကဒီး 7 သီလံ, 5 လါ 2026, ဒီပုၢ်ဒီဝဲၢ်တံၤဖိသကိးဖိ, ယအိၣ်ဒီးတၢ်ကစီၣ်ဖိခံခါနီၤ, ခံယဖိ, ခဲပာ်ဖျါဒီးတဲဒုးသ့ၣ်ညါက့ၤသုကဒီးလၢနီၤ တၢ်ကစီၣ်ဖိခံခါနီၤ. တၢ်ကစီၣ်ဖိတၢတခါန့ၣ် မ့ၢ်ဝဲဒၣ် KNU သုးက့ 5 ပှၤကတိၤတၢ်ပၢ သုးခိၣ်စီၤကျၢၤဒိၣ် အသးသမူဟးထီၣ်ကွံာ်ဝဲလံနီၤ. ဒီးတၢ်ကစီၣ်ခံယုၢ်တယုၢ်ခီန့ၣ်နီၤ, KNU ပှၤကတိၤတၢ်ပၢ ထံဂုၤကီၢ်ဂၤ ပဒိၣ်တီနံၤ စံးဝဲ ထံဂုၤကီၢ်ဂၤ ထံဒိၣ်ကီၢ်လဲၢ်မ့ၢ်ဆီၣ်သနံးပှၤလၢ ပကဘၣ်တဲတၢ်မုာ်တၢ်ခုၣ်ဒီးပယီၤသုးမီၤစိရိၤန့ၣ် ပကတဲဒၣ်ဝဲ ဘၣ်ဆၣ်ဒီး ပတၢ်ဃ့ထီၣ်ဖိဒုးကအိၣ်ဒၣ်ထဲသၢထံၣ်ဧိၤအဂ့ၢ်န့ၣ်လီၤနီၤ. ကဲ, ဒီပုၢ်ဒီဝဲၢ်တံၤဖိသကိးဖိ ယကလဲၤဒီးပာ်ဖျါတဲဒုးသ့ၣ်ညါသုကဒီးလၢ တၢ်ကစီၣ်ဖိခံခါအံၤန့ၣ်လီၤ. ဒီးခဲဒ်ပကလဲၤဆိဆူတတၢတခါနီၤ, တတၢတခါန့ၣ် ပသ့ၣ်ညါဘၣ်လၢ KNU ဒီကလုာ်စၢဖှိၣ်ကရၢ သုးက့ 5 ပှၤကတိၤတၢ်ပၢ သုးခိၣ်စီၤကျၢၤဒိၣ်နီၤ, အသးသမူဟးထီၣ်ကွံာ်ဝဲဖဲမဟါကီးအနံၤအဂ့ၢ်န့ၣ်နီၤ, သ့ၣ်ညါဘၣ်လၢ KNU မုၢ်တြီၤပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤနီၤ. ဒီးသုးခိၣ်စီၤကျၢၤဒိၣ်အံၤ မ့ၢ်တ့ၢ်ပှၤတဂၤလၢနီၤ အမၤတ့ၢ်တၢ်ပၢၢ်ဆၢယံာ်မး ဒီးမ့ၢ်ပှၤတဂၤလၢနီၤ အသူၣ်ဂ့ၤသးဝါနီၤ ဒီးဟ့ၣ်လီၤသးလၢအပှၤကလုာ်အဂီၢ် တထဲဖျုဖျု အိၣ်ဒီးတၢ်သူၣ်စူၤသးစူၤ တၢ်ဝံသးစူၤ တၢ်သးကတုၤကျၢၤမုဆူနီၤ, ဒီးအဝဲမ့ၢ်စ့ၢ်ကီးပှၤတဂၤလၢနီၤ တၢ်ဟ့ၣ်လီၤမူဒါလၢနီၤ သုးက့ 5 ပှၤကတိၤတၢ်ပၢ အမူဒါတဂၤ ဒီးအဝဲမ့ၢ်ပှၤတဂၤလၢနီၤ အအိၣ်ဒီးတၢ်သူၣ်စူၤသးစူၤ ဒီးအအဲၣ်ပှၤကလုာ် ဒီးမၤတၢ်လၢပှၤကလုာ်အဂီၢ်နံၣ်ယံာ်အါလါလံ, ဒီးတကးဒံးဘၣ် လၢတၢ်န့ၣ်အဃိသတးန့ၣ်နီၤ သ့ၣ်ညါဘၣ်လၢဖဲမဟါနံၤနီၤ အသးသမူတအိၣ်လၢၤဘၣ် ဒီးအသးသမူဟးထီၣ်ကွံာ်ဝဲဒၣ်အဂ့ၢ်လံန့ၣ်နီၤ သ့ၣ်ညါဘၣ်အီၤန့ၣ်လီၤနီၤ. ဒီးခဲခဲအံၤ ပကလဲၤဒီးဆူခံယုၢ်တယုၢ်, ဒီးတၢ်ကစီၣ်ဖိခံယုၢ်တယုၢ်ခီန့ၣ်နီၤ မ့ၢ်ဝဲဒၣ် ပသ့ၣ်ညါဘၣ်လၢနီၤ ခဲအံၤဆၢကတီၢ် ပယီၤသုးမီၤစိရိၤကွဲမုာ်ဝဲဒၣ်ကလုာ်ဒူၣ်ဖိသ့ၣ်တဖၣ်လၢကက့ၤ မၤတၢ်ထံၣ်လိာ်တၢၣ်ပီၣ်တဲသကိးနီၤ တၢ်မုာ်တၢ်ခုၣ်ထံရူၢ်ကီၢ်သဲး ဒီးဘၣ်ဆၣ် ဒီးပသ့ၣ်ညါဘၣ်လၢ KNU ဒီကလုာ်စၢဖှိၣ်ကရၢနီၤ ထံဂုၤကီၢ်ဂၤပှၤကတိၤတၢ်ပၢ ပဒိၣ်စီၤတီနံစံးဝဲလၢနီၤ ထံဒိၣ်ကီၢ်လဲၢ်ထံဂုၤကီၢ်ဂၤမ့ၢ်ဆီၣ်သနံး အဝဲသ့ၣ်လၢနီၤ ကဘၣ်တဲတၢ်မုာ်တၢ်ခုၣ်နီၤ ဒီးပယီၤန့ၣ် အဝဲသ့ၣ်အတၢ်ဂ့ၢ်ခိၣ်တ့ၢ်အတၢ်ဃ့ထီၣ် အိၣ်ဒၣ်ထဲသၢထံၣ်န့ၣ်လီၤနီၤ. ဒီးတၢ်သၢထံၣ်အံၤ မ့ၢ်တူၢ်လိာ်ဝဲဒီး အဝဲသ့ၣ်ကတဲသကိးဝဲဒၣ် တၢ်မုာ်တၢ်ခုၣ်ဒီးပယီၤသုးန့ၣ်လီၤနီၤ. ဒီးအတၢ်ဃ့ထီၣ်တၢတၢထံၣ်ခီန့ၣ် ကမ့ၢ်ဝဲဒၣ် ပယီၤသုးမီၤစိရိၤန့ၣ်နီၤ ကဘၣ်ဟးထီၣ်ကွံာ်လၢ ထံရူၢ်ကီၢ်သဲး, ဒီးခံထံၣ်တထံၣ်တခီန့ၣ်မ့ၢ်ဝဲဒၣ် ကဘၣ်တူၢ်လိာ်ဝဲဒၣ်နီၤ federal democracy ခီပညီ ကီၢ်စၢဖှိၣ်နီၤ အတၢ်သူၣ်ထီၣ် ပယီၤကဘၣ်တူၢ်လိာ်ဝဲ, ဒီးသၢထံၣ်တထံၣ်တခီန့ၣ်မ့ၢ်ဝဲဒၣ် ပယီၤနီၤ အသုးမီၤစိရိၤ လၢနီၤ အမၤအၢမၤသီမၤသံမၤဝီဒူသဝီနီၤ ဟးခးလီၤတၢ်ဒီးကဘီယူၤ တၢ်လၢအမၤတ့ၢ်သ့ၣ်တဖၣ်အံၤန့ၣ်နီၤ အဝဲကဘၣ်ဟံးန့ၢ်မူဒါ ဒီးကဘၣ်အုၣ်ခီၣ်ဝဲ, ဒီးတၢ်သၢထံၣ်အံၤ မ့ၢ်တူၢ်လိာ်မးဒီး အဝဲသ့ၣ်ကတဲသကိးဝဲဒၣ်တၢ်မုာ်တၢ်ခုၣ်ဒီး ပယီၤသုးပဒိၣ်မီၤစိရိၤအဂ့ၢ်န့ၣ် ပဒိၣ်စီၤတီနံစံးဝဲဒၣ်န့ၣ်လီၤနီၤ. ဒီးတကးဒံးဘၣ်မဲာ်ညါ အဝဲစံးအါထီၣ်ဝဲ စးထီၣ်မ့ၢ်လၢ 2021 ပယီၤသုးမီၤစိရိၤ ဟံးန့ၢ်ဆူၣ်နီၤ တၢ်စိတၢ်ကမီၤဝံၤအလီၢ်ခံ အဝဲ KNU ဒီကလုာ်စၢဖှိၣ်ကရၢမ့ၢ်ပှၤတဖုလၢနီၤ အရၤလီၤ တၢ်ဆိကတၢၢ်ဒီးထီဒါဝဲဒၣ်သုးမီၤစိရိၤတဖုအံၤအဆိကတၢၢ် လၢအမ့ၢ်ဝဲကလုာ်ဒူၣ်လၢကီၢ်ပယီၤဖိပူၤ လၢအထီဒါဝဲဒၣ် ပယီၤတၢ်ဟံးန့ၢ်ဆူၣ်တၢ်စိတၢ်ကမီၤအံၤန့ၣ်လီၤနီၤ. ဒီးစးထီၣ်ဖဲပယီၤဟံးန့ၢ်ဆူၣ်တၢ်စိတၢ်ကမီၤဝံၤဒီးတုၤလၢခဲအံၤနီၤ အဝဲစံးစ့ၢ်ကီးဝဲဒၣ်လၢနီၤ လၢ KNU ဟီၣ်ကဝီၤပူၤန့ၣ်နီၤ တၢ်ထီၣ်မၤန့ၢ်ဝဲဒၣ်ပယီၤသုးမီၤစိရိၤ အသုးကလၢၤအိၣ်ဝဲဒၣ် 180 ဖျၢၣ်လံနီၤ. ဒီးဆၢကတီၢ်ခဲအံၤန့ၣ်နီၤ KNU သုးက့ကိးဘ့ၣ်ဒဲးပူၤန့ၣ်နီၤ KNU KNLA အသုးမုၢ်ဒိၣ်သ့ၣ်တဖၣ် က့ၤထီၣ်ဒုးမၤန့ၢ်ကွံာ်ဝဲသုးကလၢၤဒီး ဟံးန့ၢ်အါထီၣ်ကွံာ်ဝဲတၢ်လီၢ်ဖးအါလံ ဒီးတကးဒံးဘၣ်တၢ်လီၢ်သ့ၣ်တဖၣ်လဲၢ်ထီၣ်ဝဲဖးအါလံန့ၣ် အဝဲစံးအါထီၣ်ဝဲဒၣ်စ့ၢ်ကီးန့ၣ်လီၤနီၤ. ဒီးတကးဒံးဘၣ်အမဲာ်ညါ အဝဲစံးဝဲစ့ၢ်ကီး တၢ်လၢနီၤ အသုးသ့ၣ်နီၤ ပာ်လီၤဝဲဒၣ် အတၢ်လဲၤကျဲလၢ ကီၢ်စၢဖှိၣ်လၢမ့ၢ်ဝဲ federal democracy လၢမ့ၢ်ဝဲဒၣ်ကီၢ်စၢဖှိၣ်အံၤန့ၣ်နီၤ ဒ်သိးဒီး ကလုာ်ဒူၣ်လၢအအိၣ်လၢကီၢ်ပယီၤပူၤ တဖုဘၣ်တဖုမ့ၢ်ဂ့ၤနီၤ ပှၤဖီၣ်စုကဝဲၤ တဒူၣ်ဘၣ်တဒူၣ်တဖုဘၣ်ဖုမ့ၢ်ဂ့ၤနီၤ ဒ်သိးဒီးကမၤသကိးတၢ် ကစၢဖှိၣ်ထီၣ်အသး ဒီးလၢတၢ်လီၢ်တတီၤဘၣ်တတီၤ ဒ်သိး ဖီၣ်လိာ်သးစုကန့ၢ် လၢမ့ၢ်ဝဲဒၣ်ကလုာ်ဒူၣ်တဖုဂ့ၤတဖုဂ့ၤနီၤ လၢအတၢ်လီၢ်တတီၤတတီၤဂ့ၤ ဒီးပှၤဖီၣ်စုကဝဲၤဒူၣ်ဒူၣ်မ့ၢ်ဂ့ၤနီၤ ဒ်သိး ကဖီၣ်လိာ်သးစု ကဆီထီၣ်ဝဲဒၣ် ထီၣ်ဝဲဒၣ်နီၤ ကီၢ်စၢဖှိၣ် ဒီးလၢတၢ်လီၢ်တတီၤဘၣ်တတီၤနီၤ လၢ ကဒုးအိၣ်ထီၣ်ဝဲဒၣ် ကီၢ်စၢဖှိၣ်ဒီးကဖီၣ်လိာ်သကိး သးစုဒီးမၤသကိးတၢ်ကန့ၢ်ဝဲအဂီၢ် အဃိသတးန့ၣ်နီၤ အသုးသ့ၣ်အိၣ်ဒီးတၢ်လဲၤကျဲတၢ်တိာ်ပာ်နီၤ ကျဲမုၢ်ဆူနီၤ လၢကလဲၤဝဲဒၣ်လၢ federal democracy နီၤ ကီၢ်စၢဖှိၣ်အတၢ်လဲၤကျဲအဂ့ၢ်န့ၣ်နီၤ အဝဲစံးဝဲဒၣ်န့ၣ်လီၤ. ဒီးပသ့ၣ်ညါဘၣ်လၢ ပဒိၣ်နီၤ စီၤနံနီၤ အဝဲမ့ၢ်ပှၤတဂၤလၢနီၤ အဝဲ ဘၣ်တၢ်ဟ့ၣ်အီၤမူဒါလၢ KNU ဒီကလုာ်စၢဖှိၣ်ကရၢ လၢအမ့ၢ်ဝဲ ထံဂုၤကီၢ်ဂၤပှၤကတိၤတၢ်ဖၢအမူဒါခိၣ်တဂၤန့ၣ်လီၤ. ကဲဒီပုၢ်ဒီဝဲၢ်တံၤဖိသကိးဖိနီၤ တၢ်ကစီၣ်ဖိခံခါအံၤ ဒုးကအိၣ်ဒၣ်ထဲန့ၣ်လီၤ. တၢ်ဘျုးကိးဂၤဒဲး.